ကဲ အိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဘၣ်မုာ်ဘၣ်ခုၣ် တဂၤဒီးကိးနီၢ်ဂၤဒဲးန့ၣ် အဝဲ မ့ၢ်ဖုကဘုးတၢ်ဆၢဂ့ၤဆၢဝါဆိသုခဲအံၤလီၤ. အဝဲန့ၣ်ဒီးပကစးထီၣ်တဲကဒီး စံၣ်စံၣ်ဒီးခ့ၢ်မီၢ် အကူၣ်ခံလီၤနီၤ. အဝဲစးထီၣ်ဖဲ ပတဲတ့ၢ်တၢ်မၤအသးဒီးအီၤလၢ အဝဲကလံၤမုၢ်လီၤစိၤနၢ်မုၢ်လီၤဝံၤအလီၢ်ခံနီၤ ဟဲက့ၤကဒါက့ၤ ဖဲန့ၣ် အဝဲန့ၣ် ဆၢကတီၢ်ဒီးတၢ်မၤအသး ဆၢကတီၢ် လဲၤပူၤကွံာ်တနံၤဝံၤတနံၤတသီဝံၤတသီ ဒီး အဝဲန့ၣ် အကၠိပျၢ်ဖျိထီၣ်ဝဲဝံၤဘျီဒီး ကဘၣ်က့ၤဝဲဆူအဟံၣ်အဃီ အဒူသဝီဆူအမိၢ်ပၢ်အိၣ်လီၤ. ဒီးတၢ်တဲဝဲဒၣ်အတၢ်အဲၣ်တီ တဂၤလၢပကတဲတ့ၢ်မးတၢ်အဲၣ်ဘၣ် တၢ်ပိာ်ခွါလၢတၢ်အဲၣ်ဘၣ်တဂၤနီၤ အဝဲန့ၣ်ဒီး တဲဝဲလၢကက့ၤပိာ်ဝဲ စံၣ်စံၣ်အခံလီၤ. ဒီးမ့ၢ်သ့မ့ၢ်ဘၣ်ဒီး အဝဲကအဲၣ်စံၣ်စံၣ်ဒီးကဒိးတ့ဒိးဖျီအသးလီၤ. ဘၣ်ဆၣ်နာ်က့ အဝဲကဲထီၣ်တၢ်ဘၣ်တံာ်တာ် ကဲထီၣ်တၢ်ကီတၢ်ခဲ ကဲထီၣ်တၢ်ကိၢ်တၢ်ဂီၤလၢစံၣ်စံၣ်အဂီၢ်တခါ ဘၣ်ဆၣ်နာ်က့န့ၣ် မ့မ့ၢ်လၢစံၣ်စံၣ်ဒီးခ့ၢ်မီၢ်ဒီး အဝဲလီၤဖးတကဲလၢၤဘၣ်. ခ့ၢ်မီၢ်န့ၣ်ဒီးအဲၣ်ဘၣ်စံၣ်စံၣ် ဖးဒိၣ်ဖးမုၢ်လီၤ. လၢစံၣ်စံၣ်နာ်က့ဒီး အဝဲ ပလၢၢ်ဘၣ်ဝဲ ထံၣ်ဘၣ်ဝဲလၢ ခ့ၢ်မီၢ်တၢ်သ့တၢ်ဘၣ်လၢအိၣ်ဒီးအီၤ ဒီးအတၢ်အဲၣ်ဘၣ်သး အတၢ်အိၣ်ဖျါ ဒီးထိၣ်ကတြီက့ၤဝဲဒီး အတၢ်သ့တၢ်ဘၣ်အတၢ်ကူၣ်ဘၣ်ကူၣ်သ့ လၢအမၤန့ၢ်ဝဲလၢအတၢ်အိၣ်ဒီးအီၤန့ၣ်ဒီး အဝဲန့ၣ်သးလၢာ် စံၣ်စံၣ်န့ၣ် အဝဲသးလၢာ်ဝံၤတၢ်ပိာ်ခွါလၢအဝဲတဂၤလီၤ. အဃိန့ၣ်ဒီးအဲၣ်ဘၣ်က့ၤဝဲလၢခ့ၢ်မီၢ်တဂၤလီၤ. ဒီးအဝဲမုၢ်ဆ့ၣ်ထီၣ်တနံၤန့ၣ်ဒီး အဝဲကၠိပျၢ်ဝံၤဒီးမုၢ်ဆ့ၣ်ထီၣ်တနံၤဒီး စံၣ်စံၣ်န့ၣ် ကဘၣ်က့ၤဆူအဟံၣ်အဃီ ဆူအမိၢ်အပၢ်အိၣ်လီၤ. ဖဲန့ၣ်ဘျီဒုဒီး အဝဲစံၣ်စံၣ်န့ၣ်ဒီးတဲဘၣ်ဝဲလၢခ့ၢ်မီၢ်န့ၣ် တဲဝဲလၢခဲမုၢ်ဆ့ၣ်ဒုဒီး တၢ်ကီတၢ်ခဲဒုအိၣ်လၢသး သးဘၣ်က့ၤလီၤ. ဘၣ်ဆၣ်နာ်က့ဒီး ဒ်သိးသးသုတလီၤဖးဒီးနၤ ဒီးသးကအဲၣ်ဘၣ်နၤ အဂီၢ်န့ၣ် တၢ်ပိာ်ခွါလၢအအဲၣ်ဘၣ်တ့ၢ်သးတဂၤန့ၣ်ဒီး တမ့ၢ်လၢ တၢ်နီတမံၤဘၣ်, ကဲပာ်အဲၣ်တီဒီးပာ်အဲၣ်တီယိယိလီၤ, အတၢ်အဲၣ်ဘၣ်သး, ဒီးအါန့ၢ်ဒ်သးအဲၣ်ဘၣ်အီၤဒီး သးသ့ၣ်ညါလီၤမး, အဃိန့ၣ်ဒီးသးတအဲၣ်အီၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤလီၤ, မုာ်ဂ့ၤဖှီၣ်ဂ့ၤဒီးသးကအဲၣ်လၢနၤလီၤ. မ့ၢ်ကန့ၣ်ဒုး ခ့ၢ်မီၢ်တဲအီၤ, မ့ၢ်ကန့ၣ်ခီန့ၣ်ဒီးဒ်အံၤလီၤ. အဝဲန့ၣ်ဒီး မုၢ်ခံမုၢ်နၤမုၢ်မ့ၢ်ဟါဘျီဒုဒီး တၢ်တံာ်တာ်တၢ်လဲၤတၢ်က့ၤ တၢ်ကီတၢ်ခဲ, အဃိန့ၣ်ဒီး ခဲမုၢ်ဆ့ၣ်တနံၤန့ၣ် မုၢ်ဝါထီၣ်တချုးလၢနကက့ၤဒံးဘၣ်န့ၣ် အဝဲတဲဝဲလဲၤအိၣ်ခိးယၤဖဲတၢ်လီၢ် ပကတဲတ့ၢ်မးလၢတၢ်လီၢ်တတီၤတီၤလၢဒ်သိး အဝဲပှၤခိးကါ ပှၤခိးက့ၤဧါ ပကဟ့ၣ်တၢ်ဒိဒ်သိး bus stop တဂ့ၤတမံၤန့ၣ်မး လဲၤအိၣ်ခိးယၤဖဲန့ၣ် ဒီးသးမ့ၢ်လဲၤဃီၤန့ၣ်ဒီး ထီၣ်လၢ သး မီၢ်တီၢ်တုၤ အစဲးကဲးခံအိၣ်တဘျီဃီန့ၣ်ဒီး သးကစံၣ်ကၠိၣ်နၤလီၤ. အီ နဘျီဒုးဝဲစံၣ်စံၣ်ဒုးတိၢ်န့ၢ်ဃာ်ဝဲဃဲ ဒီးကတီၢ်အလီၢ်အကျဲန့ၣ်ဒီး နဟဲအိၣ်ကၠိဒီနံၤဘျီဒုဒီး အလီၢ်အကျဲ အကူအကၤဘူးက့ၤဒုဒီး ကအိၣ်ဝဲတစဲးတမှဲး ဒီးအဝဲကတီၢ်ဝဲ မၤလီၤနာ်ဘၣ်သးမး ဒ်သိးတၢ်ပိာ်ခွါန့ၣ် အတၢ်ကနာ်အီၤလၢ အတၢ်သု တၢ်ဟးပူၤဖျဲးအသးဒီးအီၤန့ၣ် အဝဲမၤလီၤနာ်သးလၢန့ၣ်ပူၤလၢန့ၣ်က့မး. အဝဲဖဲလၢအက့ၤအိၣ်ခိးတၢ်လီၢ်တတီၤန့ၣ်ဘျီဒုဒီး အဝဲ တၢ်ဆၢကတီၢ်ဘၣ်တချုးလၢ ပကတဲတ့ၢ်မး ကါဟဲအိၣ်အတၢ်မနုၤဟဲအိၣ်န့ၣ်မး. ဘျီဒုဖဲန့ၣ်ဘျီဒုဒီး ခ့ၢ်မီၢ် အဝဲ လဲၤရဲၣ်ရဲၣ်ရဲၣ်နီၤ လဲၤလဲၤ တုၤဃီဖဲန့ၣ် တုၤဃီဖဲန့ၣ်ဒီး လၢအပတုာ်ဝဲတစဲးဒီး အဝဲ စံၣ်စံၣ်န့ၣ်ဒီးထီၣ်ဝဲလၢ အစဲးကဲးအလိၤန့ၣ် ထီၣ်ဝဲလၢ အစဲးကဲးအလိၤဘျီဒီး ဖဲန့ၣ်ဘျီဒီး ဘၣ်အံၤဃီဝဲ အမီၢ်တီၢ်ပူၤတထံၣ်န့ၣ်လၢ အလံာ်ဘၣ်လၢာ်ကၠီပၤန့ၣ် တိတထံၣ်န့ၣ် အခီၣ်ရံးမးတတုၤလီၤဟီၣ်ခိၣ်လိၤဘၣ်, ဘံလၢမံၤခိၣ်ဘၣ်လွဲတထံၣ်န့ၣ် လွဲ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  လၢတၢ်ပိာ်ခွါလၢအအဲၣ်ဘၣ်စံၣ်စံၣ်ဂၤနာ်က့န့ၣ် ဖီတခီမီၢ်တီၢ်ပူၤတကိးန့ၣ် တဲဝဲလူၤကလီၤ လူၤက့ၤလီၤ, မ့မ့ၢ်အဖီမတၤမီၢ်တီၢ်ပူၤ မီၢ်တီၢ်ပူၤ ပှၤခီပတသ့ၣ်ညါဘၣ်မးန့ၣ်ခါ, အန့ၣ်ဘျီဒီးဝဲလူၤလီၤ, လူၤ စံၣ်စံၣ်ဒီးခ့ၢ်မီၢ်န့ၣ်လဲၤမးလဲၤလီၤ, စံၣ်ဒီးခ့ၢ်မီၢ်ဒီး လဲၤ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 ဒီးပှၤနီၢ်မီၢ်စဲးကဲးန့ၣ် ကၠိဝဲကလီၤတဘၣ်ကီလီၤ တၢ်ပိာ်ခွါခံဂၤန့ၣ်, နီၢ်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  ဝဲဆူခိကဆူဆူဝ့ၢ်ကဆူပူၤဆူတၢ်မနုၤကဆံးဆူတၢ်ကူ နီၢ်နီၢ်နီၢ် အ့ နီၢ်နီၢ်ဘျီဒီး ပူၤလၢဝ့ၢ်ဃၢ ပူၤလၢဝ့ၢ်ဃၢ ပတုာ် ခ့ၢ်မီၢ်တလွဲတထံၣ်န့ၣ် ဆူကုပူၤဆူပှၢ်ပူၤဆူ တၢ်ဘံခံဆူတၢ်ပာ်လိၤ လၢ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  ဘ တီၤတုၤသိၣ်လဲၤပြဲၢ်ဝဲစံာ်လီၤလွဲလံခီဒံ ဘၣ်ဒီးတၢ်ပိာ်ခွါ အဝဲဂၤဒုးဒီးလူၤဝဲချုးက့ၤ, လူၤဝဲချုးဒီးကွၢ်အိၣ်ထံမီတီၤပူၤဆိဘျီ နမၤတၢ်မနုၤမၤတဘၣ်လဲၣ်န့ၣ်, အန့ၣ်ဘျီဒီး ပဆ့ၣ်နီၤပဟီၣ်ထံခံဝဲဖဲန့ၣ်, ပဟီၣ်တထံၣ်န့ၣ် တဲနူအံၤခးပှၤနူအံၤလီၤကဲ နၤအံၤလီၤကဲ, ထူယူၤကးထးယဲၢ်ကးအ့ၣ်ဒီး ဆိကမိၣ်ဆိကမိၣ်ဒီးတၢ်အိၣ်မူန့ၣ်ဒီး အတၢ်ဖးနးကလီၤက့ၤလီၤ. အဃိန့ၣ်ဘျီဒုဒီး မ့ၢ်စံၣ်စံၣ်ဒီး ခ့ၢ်မီၢ်ခံဂၤဒုဒီး ပလဲၤဝဲဆူကုဆူပှၢ်ပူၤ, ဆူလဲၤကမဲာ်ဆူလ့ကမဲာ်ဒီးတၢ်, ပကတဲလၢခ့ၢ်မီၢ်ဒုဒီး ပိာ်တံၢ်ပိာ်ခွါဒီး အဝဲကလဲၤသးတမံၤ မ့မ့ၢ်လၢစံၣ်စံၣ်ဂၤဒၣ် ယတၢ်ဒိးပိာ်မုၣ်ကီးလီၤဒီး ဟးကီးဘၣ်ကီးလီၤလၢခူလၢဝ့ၢ်ဒီး တထီၣ်ဘၣ်ကစၢၢ်တဘၣ်ဘၣ်ကလိန့ၣ် ထံၣ်လီၤပှၤစံၣ်တီစံၣ်တီမီၢ်ဒီးတုၤခါန့ၣ်ဒီး ဟံးဃာ်ဟံးဃာ်ဝဲဒီးတၢ် အဂံၢ်ဘါလဲၤလံဧါ လဲၤဂၤလၢခီၣ်ဘျီဒု ဒီးတဲကူတပာ်ကါတပာ် ပာ်ခီၣ်ဖံးယၤပနၢ်ပျါကနၣ်တခိၣ် ဘျီဒုလဲၤလီၤ လဲၤလီၤနာ်က့န့ၣ် ခ့ၢ်မီၢ်လဲၤ စ့ၢ်ကီးကယီကယီ ဒီးတၢ်အဲၣ်ဘၣ်လိာ်သးန့ၣ်ဘျီဒီး အဝဲ ဆှၢလိာ်သးလၢတၢ်ဝံသးစူၤအပူၤန့ၣ် ဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ကီၢ်ဝံၤကီၢ်စ့ၤဒ်သိးသိးလီၤ. အန့ၣ်ဘျီဒီးအဝဲလဲၤ ခံဂၤန့ၣ် အိၣ်ဘှံးစ့ၢ်ကီးဘျီဘျီ တအိၣ်ဘှံးစ့ၢ်ဝဲ တၢ်မ့ၢ်ဘှံးသးဘျီဒီးအိၣ်ဘှံးကီး ဒီးစံၣ်စံၣ်ဒၣ်ပှၤခူဖိဝ့ၢ်ဖိဒီးခူဖိဝ့ၢ်ဖိပိာ်ပိာ်မဲာ်နီၤ ဟးဃီလၢတၢ်ဘံၣ်တၢ်ပြၢလၢခိၣ်လၢချါ ပှၤတၢ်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 က့င့ကါငါ ယီၢ်က့ၤတၢ်တကျၢၤကျၢၤတနိနိ ရံၣ်ဝံၤဝံၤပာ်ဝံၤဝံၤဝဲ တၢ်န့ၣ်တၢ်တဘီတညီဘၣ်. အဘျီဒုလဲၤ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 တၢ်တဲဝဲဒၣ် လဲၤဒီနံၤဒီး လဲၤတၢ်တၢ်ဟးန့ၢ်လီၤသးလၢဂီၤခီန့ၣ် လဲၤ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 တၢ်တဲ ဘူးလၢမုၢ်ကဘၣ်တခီ ဘူးလၢမုၢ်ဃ့ၢ်လီၤဖးဖီကဘၣ်လံလၢ 1 နၣ်ရံၣ် 4 နၣ်ရံၣ်အဆံးန့ၣ် တၢ်န့ၣ်တၢ်တဘူးတကွ့ဘၣ်နီၤ. အန့ၣ်ဘျီဒု တဲဝဲနၢ်ဟူဝဲဆၢအိၣ်သီတဘ့ၣ်ကဒၢကဒၢ ဘျီဒုလဲၤလၢဆၢအိၣ်န့ၣ် လဲၤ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 ဘျီဒုတုၤလၢ ဒဲကၠိပြဲၢ်ဖျဲၣ်ကွၢ်ကၠိဝဲဒီး မ့ၣ်အူခုၣ်ကမီၤကမီၤ ဘျီဒုအဝဲ လဲၤန့ၣ် ပိာ်ထီၣ်ခံဒီးတၢ်အဲၣ်တီခံဂၤန့ၣ် လဲၤလဲၤကိးဝဲဒီးကိးဝဲဟံၣ်ကစၢ်ဧၢ မ့ၢ်နအိၣ်ဧါ. ဘျီဒု အဝဲတၢ်ကိးဆၢအီၤလၢဖံသးပှၢ်တဂၤ, ဖံသးပှၢ်တဂၤန့ၣ်ဒု ပတဲဝဲသးပှၢ်တက့ၢ်ဃ့လံ, မ့ၢ်ဖံမုၣ်မဲအဖံတိၢ်နီၣ်အဟီဒုတသ့ၣ်ညါဘၣ် ပှၤတဲစၢၤလီၤပှၤလၢ ဖံသးပှၢ်တဂၤလီၤ. ဘျီလဲၤကိးဟံၣ်ကစၢ်ဧၢ တဲဝဲနအိၣ်ဒီးတၢ်တဲအီၤသးအိၣ်မးန့ၣ်, တဲဝဲဒီးတၢ်တခီဒုဒီး သးဟးမုၢ်ဘၣ်လါဘၣ်ညီ လီၤဘှံးလီၤတီၤ ဒီးမၤက့ၤတုၤပံာ်တုၤပီၢ်လၢဒီး နမ့ၢ်အိၣ်ကိးကီးနၤ မ့ၢ်သံကီးဧါ. ဒီးဝဲတဲနမ့ၢ်အိၣ်ကိးသးန့ၣ်သံလီၤ ဒီးဟဲထီၣ်တဲဝဲ, ဟဲထီၣ်ဘျီဒုဒီး အီထံအီနိ တဲတၢ်ဖဲန့ၣ်တကဲတမှဲ, ဘျီဒုဒီးဖံသးပှၢ်န့ၣ် တၢ်ကးအီၤဒီးလံၤမုၣ်လံၤခွါဧၢ, ဘၣ်မနုၤဃိလၢ တၢ်လီၢ်ဝဲအံၤန့ၣ် ပှၤကညီလၢအဒ်သိးနၤဒ်သိးသးန့ၣ် တၢ်တထံၣ်နီတဘျီ ပှၤဟဲတတုၤနီတဂၤနီတဘျီဘၣ်အဃိန့ၣ်, တၢ်လီၢ်မၢကလီကမၣ်လၢဘၣ်မနုၤဃိလၢသုဘၣ်ဟဲတုၤနီလၢသးအိၣ်လဲၣ်. ဒီးဝဲတၢ်ကတဲပၠးလၢတၢ်ဂ့ၢ်တၢ်ကျိၤတဆီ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 န့ၣ်ဧါ, တၢ်တဲပၠးဝံၤဘျီဒီး ဒီးတၢ်တဲ လံၤမုၣ်လံၤခွါဧၢ, သုမ့ၢ်အိၣ်ကိးယၤဒုမ့ၢ် ဒီးဆ့တအိၣ်ယၤတအိၣ်စ့ၢ်ကီးဘၣ်, ဒီးတၢ်တအိၣ်ဒီးသးတၢ်နီတမံၤဘၣ်, ဒီးတၢ်အီၣ်တၢ်အီစ့ၢ်ကီးဒီးတအိၣ်ဘၣ်, အိၣ်ဒၣ်အံသးမိၢ်ဂံၢ်, ဒီးပကတဲတုၤမးတဒီးအုၣ်တဒီးကျး ဒ့ၣ်အုၣ်ညၣ်အုၣ်တဂ့ၤတမၤလၢသး, ဒီးသးဟုသးနာ်က့ဒီးတၢ်တအိၣ်ဘၣ်. အဃိန့ၣ်ဒီးသးဝဲသးအီၣ်လီၤတၢ် တနံၤဂီၤတနံၤဂီၤန့ၣ်ဒီး သးဟုသးမ့ၢ်အိၣ်တၢ်နံၣ်ထံဒၢတဘ့ၣ်န့ၣ် သးဃုအီၣ်တၢ်ဒိးတၢ်လၣ်, တၢ်တမံၤဂ့ၤတမံၤဂ့ၤဒီး သးဖီအီၣ်အါထီၣ် သးဖီလီၤတကၠီၤဖိတကၠီၤဖိလီၤဒီး သးအီၣ်လီၤဒ်န့ၣ်လီၤ. ဘျီဒီး စံၣ်စံၣ်ဂၤဒီး အဝဲတဲဆၢလၢဖံသးပှၢ်န့ၣ် တဲဝဲဖံဧၢ, တဘၣ်တၢ်နီတမံၤဘၣ်. နမ့ၢ်တူၢ်လိာ်သးလၢ နဟံၣ်ပူၤဃီပူၤ, နတၢ်မ့ၢ်မုာ်နါဆဲ ဒ်အံၤဒီးန့ၣ် မ့ၢ်တၢ်လၢတၢ်ပှဲၤလီၤသးဂီၢ်လီၤ. မ့မ့ၢ်လၢဟုသးတခါဒီး တၢ်အီၣ်တၢ်အီန့ၣ် တဲဝဲတလိၣ်ကိၢ်ဘၣ်. န့ၣ်ဘျီဒုဒီး အဝဲတဲဒၣ် မ့ၢ်ကန့ၣ်န့ၣ် တဲဝဲဖံဧၢ, သးကလဲၤဖီအီၣ်တၢ် တဲဝဲ. သးကလဲၤဖီတၢ်ဘျီဒီး ကံၣ်ကံၣ်န့ၣ် အဝဲလဲၤ သ့ဃၢၤပျီကီတၢၢ်ဖိတပၢၢ်ဖိ, တၢၢ်ခွံနိတပၢၢ်ခွံနိကျါန့ၣ်မး, ဘျီဒီးအဝဲဟံးထီၣ်လၢဖံသးပှၢ် အတၢ်နုၢ်ထံဒၢန့ၣ်ဒီး ဟုသးတၢ်နုၢ်ထံဒၢတဘ့ၣ်ခါန့ၣ်, အဝဲမၤဝဲတၢ်ပူၤလီၢ်ခံခါမး, အဝဲဃိးဃီၤလၢပှၤန့ၣ်ဂ့ၤဝဲတဘ့ၣ်, ဘျီဒီးဃိးကဒါဂ့ၤဂၤလၢပှၤတဘ့ၣ်, ဘျီတၢ်အါထီၣ်တဘ့ၣ်, အတၢ်ကဲထီၣ်ခံဘ့ၣ်, ဂ့ၤဂၤလၢန့ၣ်ပှၤတဘ့ၣ် ဘျီဂ့ၤဝဲတၢခံန့ၣ်ကမး, ပကတဲလီၤချ့လီၤ, ဂ့ၤဝဲတၢခံသၢလွံၢ်ယဲၢ်ဒ်န့ၣ်ကမး, တၢခံသၢလွံၢ်ယဲၢ်န့ၣ် အတၢ်အါထီၣ်, အဟုသးန့ၣ်အါထီၣ်တဘ့ၣ်ဝံၤတဘ့ၣ်တဘ့ၣ်တဘ့ၣ်လီၤ. ဘျီဒီးအဝဲ သ့ဃၢၤထီၣ်ဝဲဒီး ဖီထီၣ်ဝဲလၢအီၣ်လၢအီန့ၣ် ဒီးသၢဂၤဒီးကဖီဝဲတၢ်နုၢ်ထံဒၢသၢဘ့ၣ်အသၢ, ဒီးဖီဝဲဘျီဒီး ဖီဝဲလၢအီၣ်လၢအီန့ၣ်ဘျီဒီး အဖံဂၤလဲၤကွၢ်ဝဲ တမ့ၢ်ဘၣ် လံၤတၢ်ပိာ်မုၣ်တဂၤဖီအီၣ်တၢ်ဟုသးခါ တၢ်နုၢ်ထံဒၢ အတၢ်တဲသးဖီသၢဘ့ၣ်ညါဒီး ကးဝဲဒုးမုၢ်ဖီဘ့ၣ်သးတဲ အတၢ်တဲသးဖီသၢဘ့ၣ်, အဝဲဆိကမိၣ်ဒီးလီၤကမၢကမၣ်ဒီးဟုသးအိၣ်တၢ်နုၢ်ထံဒၢတဘ့ၣ်ဒီး အဝဲလဲၤဖီသၢဘ့ၣ်ဒီးမ့ၢ်လဲၤကွၢ်ကွၢ်ဟုသးမ့ၢ်အိၣ်ဧါ, ကၠီဧါ, လဲၤကွၢ်ဟုသးခါတၢ်အိၣ်ဒံးပှဲၤလီၤလီၤတၢ်နုၢ်ထံဒၢတဘ့ၣ်န့ၣ် ဘျီဒီးအဝဲဖီထီၣ်တ့ၢ်ထီၣ်ဒ်န့ၣ်မး ဖီအီၣ်သူမနုၤမနုၤအီၤဒုးပတသ့ၣ်ညါဘၣ်, ဖီအီၣ်တ့ၢ်အီၣ်တၢ်န့ၣ်ဒီးကဖီအီၣ် ဒ့ၣ်အုၣ်ညၣ်အုၣ်ဒီးတၢ်ဒိးတၢ်လၣ်တၢ်သၣ်တၢ်ဖျိတဂ့ၤမး ကတိၤဟဲတိၤဟီအီၣ်တၢ်လီၤ. ဘျီဒီးအီၣ်ဝဲဝံၤ ဘျီဒီး ပကတဲတ့ၢ်မးအိၣ်ဘှံးအိၣ်သါ ဘျီဒီးမုၢ်ဘၣ်လါဘၣ်ဘျီဒီး ဖံသးပှၢ်န့ၣ် တၢ်ကး တၢ်တဲအီၤလံၤမုၣ်ဧၢ ဘၣ်မနုၤအဃိလၢ ယဟုသးအိၣ်တၢ်နုၢ်ထံဒၢတဘ့ၣ်ဒီး နတဲနဖီတၢ်နုၢ်ထံဒၢသၢဘ့ၣ်ဒီး အအိၣ်တဘ့ၣ်လီၢ်လီၢ်လဲၣ်. အဝဲတၢ်တဲ အတၢ်တဲဆၢဖံဧၢ တဲဝဲ န မ့ၢ်သးဖီအီၣ်မ့ၤတဘျီလၢ်လၢ်န့ၣ် နမ့ၢ်ဃိးဃီၤန့ၣ် နမ့ၢ်အဲၣ်ဒိးဖီသၢဘ့ၣ်န့ၣ် နဟုသးန့ၣ် နဃိးတၢ ခံ သၢဘ့ၣ်, သၢဘ့ၣ်ဝံၤဘျီန့ၣ် နဃိးကးနဂ့ၤလွံၢ်ဘ့ၣ်, တၢ ခံ သၢ လွံၢ်, တၢ ခံ သၢ လွံၢ်န့ၣ် နမ့ၢ်ဖီ နဖီ တၢ်နုၢ်ထံဒၢ ဟုသးတၢ်နုၢ်ထံဒၢလွံၢ်ဘ့ၣ်န့ၣ် နဖီတၢ်နုၢ်ထံဒၢသၢဘ့ၣ် အဝဲတဘ့ၣ်န့ၣ် နပာ်ဃာ်န့ၣ် နမ့ၢ်အဲၣ်ဒိးဖီအီၣ်န့ၣ် နမ့ၢ်ဖီကးတဘ့ၣ်ဘျီန့ၣ် နဂ့ၤလီၤတၢ ခံ န့ၣ် နဖီအီၣ်လၢ အဝဲအပူၤတဘ့ၣ်န့ၣ် လၢ အအိၣ် နပာ်ဃာ်အီၤတၢ်နုၢ်ထံဒၢတဘ့ၣ်န့ၣ် တဘျီလၢ်လၢ်ဖဲနကဖီအီၣ်တ့ၢ်အီၣ်န့ၣ် တဲဝဲ နမ့ၢ်ဖီအဘ့ၣ် 10 ဒီး နဂ့ၤအီၤ 11 ဘ့ၣ်ဒ်န့ၣ်ကါ, ဒီးနဖီအဘ့ၣ် 10 ဒီးတဘ့ၣ်ခါနပာ်တ့ၢ်အီၤမး ခီပညီကဲဝဲ နမၤဒ်န့ၣ် နဂ့ၤအီၤဒ်န့ၣ်မၤမၤန့ၣ် တဲဝဲ ဟုသးအံၤန့ၣ် နဖီအီၣ်တလၢာ်နီတဘျီဘၣ်, အအိၣ်ဒၣ်မၤမၤလီၤ. အဃိန့ၣ်ဒီးအဖံန့ၣ်သူၣ်ခုသးခုလီၤ, တဲဝဲလံၤမုၣ်ဧၢ မ့ၢ်ကန့ၣ်ဒုး သးသးခုဒိၣ်မးလီၤ. အန့ၣ်ဘျီဒုဒီး ပကတဲတ့ၢ်မးလၢအီၣ်ဝံၤအီဝံၤဘျီဒီး မုၢ်ဟါဘျီဒီး မံလီၤဒီးတၢ်စံၣ်စံၣ်ဒီး ပိာ်မုၣ်ပိာ်မၢၤဃီဒီးလီၤဘှံးလီၤတီၤဒီး မံဘၣ်သးန့ၣ်, မံဘၣ်သးဒီးတၢ်ဆ့တအိၣ်ယၣ်တအိၣ်ဒီး ဘၣ်မံနါစံၣ်နါကၠိန့ၣ် ကလုၢ်ထံလုၢ်နိဒီးကူလံၤကၤကလဲတအိၣ်ဘၣ်. အန့ၣ်ဘျီဒုဒီးအဝဲ မံန့ၣ် လၢခ့ၢ်မီၢ်ဂၤဒုအဝဲ တၢ်ဒ်ပတဲလၢအပူၤကွံာ်လီၤမး, မ့ၢ်ပှၤသ့ပှၤဘၣ်နီၤ, အခိၣ်နူာ်ကိးကိးန့ၣ်ထံၣ်တၢ်ဒွးကွၢ်တၢ်န့ၣ် အခိၣ်နူာ်န့ၣ်တၢ်ချ့ဒိၣ်န့ၢ်ဒံးဒၣ်ဟီ, ပကတဲတ့ၢ်မးပှၤစဲးဖိ computer ဟီယဆိကမိၣ်ဒု, လၢအိၣ်စမၤဘ့လးဒံးအဖီခိၣ်တမီဒံး အန့ၣ်ဘျီလၢအဝဲမံလီၤမုၢ်ဟါ နာ်က့တၢ်ဂ့ၢ်တၢ်ကျိၤန့ၣ် သ့ၣ်ညါဒ်သ့ၣ်ညါ သ့ၣ်ညါနာ်က့သ့ၣ်ညါခဲတလၢာ်ဘၣ်. ပကတဲတ့ၢ်မးလၢတၢ်လီၢ်န့ၣ် တၢ်အိၣ် တၢ်မနုၤအိၣ်လဲၣ် တၢ်မနုၤအိၣ်န့ၣ် အဝဲသ့ၣ်ညါဝဲ, ဘၣ်ဆၣ်နာ်က့အတၢ်အိၣ်သးခဲလၢာ်ဟီဒုတသ့ၣ်ညါဝဲဘၣ်. ဘျီဒုအဝဲမံလီၤလၢ မုၢ်ဟါလီၤဘျီဒု စံၣ်စံၣ်ဂၤဒုမံဘၣ်သးဘျီဒုအဝဲ တဲလၢအဖံသးပှၢ်န့ၣ် တဲဝဲဖံဧၢ တဲဝဲ တၢ်လၢပှၤတဲဝဲကစၢၢ်ဖးဒိၣ်တဖျၢၣ် အကိးပူၤန့ၣ် တဲဝဲ ဆၣ်ဖိကီၢ်ဖိလၢအမ့ၢ်ခ့ယုၢ် အိၣ် အိၣ်ဒီးအခိၣ်အနၢ်ကၠီလိာ်ကၠီပၤန့ၣ် တဲဝဲအတၢ်အိၣ်တၢ်လီၢ်ဖဲလဲၣ်. အဖံတဲအီၤလံၤခွါဧၢ, ဘၣ်မနုၤဃိနစံးတၢ်ဒ်န့ၣ်လဲၣ်. တၢ်ဝဲန့ၣ်မ့ၢ်တၢ်လီၤပျံၤလီၤဖုးတၢ်ဘၣ်ယိၣ်ဘၣ်ဘီအလီၢ်လီၤ. ပှၤလဲၤတဘူၣ်နီတဂၤဘၣ်. အဝဲတဲဝဲဖံဧၢ, သးအဲၣ်ဒိးသ့ၣ်ညါမး တဲဝဲ သးအဲၣ်ဒိးသ့ၣ်ညါ. အဖံတဲအီၤဒီးအိၣ်တယံၤဘၣ်, အအိၣ်ဖံလီၤ နကွၢ်ကစၢၢ်ဖးဒိၣ်တဖျၢၣ်န့ၣ်, အန့ၣ်မ့ၢ်ခ့ယုၢ်, ခ့ယုၢ် ပကတဲတ့ၢ်မးလၢအလီၢ်အိၣ်လီၢ်ဆိးအခူအဝ့ၢ်, အလီၢ်မံလီၢ်ဂဲၤလီၢ်အိၣ်လီၢ်ဆိးန့ၣ်ဒီး မ့ၢ်တၢ်လီၤတံၢ်လီၤဆဲးလီၤ. အဃိန့ၣ်ဘျီဒီး အဝဲစံးဝဲဖံဧၢ, တဲဝဲတၢ်လၢခ့ယုၢ်န့ၣ် ပသးနၢ်ဟူဘၣ်လၢ သးဖိသၣ်သးဖံသးဖုတဲယသး, အဝဲမ့ၢ်ဆၣ်ဖိကီၢ်ဖိတကလုာ်လၢ အသူအပူၤ, အဃိန့ၣ် အတၢ်သူတၢ်ပူၤ အက့ၢ်အဂီၤ အတၢ်အိၣ်သးဒ်လဲၣ်ဒ်လဲၣ်န့ၣ်မ့ၢ် နသ့ၣ်ညါဧါ. အဝဲတဲမ့ၢ်လီၤ လံၤခွါဧၢ, တဲဝဲ, ဒ်နစံးအသိးဒုဒီး သးဘၣ်တဲဒီး သးဘၣ်တဲနၤလီၤ, သးမူသးဒါအိၣ်မး, သးမ့ၢ်တသ့ၣ်ညါလၢသးတဲတသ့ဘၣ်. အဝဲတဲဒၣ် တၢ်လၢခ့ယုၢ်န့ၣ် အဝဲခ့ယုၢ်န့ၣ် ဒီဒူၣ်ဒီထၢလီၤ. အိၣ်ဒီးအတၢ်ကရၢကရိ, အိၣ်ဒီးအပိာ်မုၣ်ကရၢ, ဒီးအပှၤတဝၢ အခိၣ်အနၢ် ခဲလၢာ်ခဲဆ့လီၤ. မ့မ့ၢ်လၢအကျါတဒုလၢဖးတူၢ်မဲာ်လၢအမဲာ်တူၢ်ဃူဒီးခံပူၤဒီး အမ့ၢ်ဟးဒီးအစုၣ်သ့အမဲာ်ရီၤရီၤတဒုဒု, အခီပညီကဲခိၣ်ဒိၣ်ကတၢၢ်လၢကစၢၢ်တဖျၢၣ်န့ၣ် အပူၤလၢခ့ယုၢ်ခဲလၢာ်အကျါန့ၣ် အဝဲကဲဝဲခ့ယုၢ်, ပကတဲလၢခ့ယုၢ်အစီၤပၤန့ၣ် ပတဲသ့လီၤ. ဒီးအဝဲန့ၣ် ဖံကတဲနၤ အဝဲအိၣ်ဒီးအတၢ်ကိၣ်ကျိၤတဖျၢၣ်, အကိၣ်ကျိၤတဖျၢၣ်န့ၣ် အဝဲတၢ်အိၣ်မ့ၢ်လၢအကိာ်ဘိလိၤဒီးလံာ်ဃာ်ဝဲလီၤ. အဝဲန့ၣ်န့ၣ် မ့မ့ၢ်ဖဲလၢ အမ့ၢ်လိၣ်ဘၣ်တၢ်မၤစၢၤ မ့ၢ်ဘၣ်ကီဘၣ်ခဲအခါန့ၣ် တဲဝဲတၢ်မ့ၢ်ဆ့ဆိထီၣ်သး ဒီးအကိၣ်ကျိၤတဖျၢၣ်န့ၣ် မ့ၢ်သီၣ်န့ၣ် တၢ်လၢအလိၣ်ဘၣ်ဝဲ ခဲလၢာ်ခဲဆ့န့ၣ် အဝဲအမၤဝဲသ့မၤဝဲန့ၣ် အတၢ်တုၤအိၣ်လီၤ. အဝဲကနၣ်ဃီဃဲ တဲဝဲ, ဖံဧၢ, မ့ၢ်ကန့ၣ်ဒုတဲဝဲ တၢ်ဘျုးဒိၣ်မးလီၤနီၤ, လၢသးသ့ၣ်ညါဘၣ်ခ့ယုၢ်တၢ်ဂ့ၢ်တၢ်ကျိၤလီၤ. အန့ၣ်ဘျီဒု အဝဲန့ၣ်ဘျီဒု သူၣ်မံသးမုာ်ဘျီ မံ မံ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 ဘျီန့ၣ် မုၢ်ဝါ, မုၢ်ဝါထီၣ်ဘျီဒုဒီး ပကတဲတ့ၢ်မးကဖီအီၣ်တ့ၢ်အီၣ်, အန့ၣ်ဘျီဒုဒီး ဖံသးပှၢ်ဒု မ့ၢ်တၢ်ကဖီအီၣ်ယဲကီ ထိၣ်ဖိတဘ့ၣ်ဘ့ၣ် အဆီဖိတဘ့ၣ်ဘ့ၣ်ဒီး ပတသ့ၣ်ညါဘၣ် တဲလီၤလၢဖီအီၣ်တ့ၢ်အီၣ်, အီၣ်ဝံၤအီဝံၤဘျီန့ၣ် အဝဲ ကွၢ်လၢအဖံအမဲာ်န့ၣ် တဲဝဲ ဖံဧၢ, တဲဝဲ, ယကဟးလိာ်ကွဲမီကိၣ် တဲဝဲ, ယကအိၣ်ဘှံးအိၣ်သါ ယ နလံၤမုၣ်ဖံအံၤ ဒီး အဝဲယကဟးလိာ်ကွဲမီကိၣ် တဲဝဲ, ယကလဲၤဃုအီၣ် ဒိကွၢ်ကွၢ်တၢ်အီၣ်တၢ်အီတဆံးတက့ၢ်. ဘျီဒု အဝဲမၢလိာ်ဝဲလၢအတၢ်အဲၣ်တီဆံးဆံးန့ၣ် ခ့ၢ်မီၢ်န့ၣ် တဲဝဲအိၣ်ဘၣ်စၢၤဒီးဖံဖံ တဲဝဲ, ဒီးအတၢ်တဲအီၤန့ၣ်ဘျီဒီး ဆံးဆံးန့ၣ်သးအုးဆံး ပှၤတဂၤမ့ၢ်နပာ်တ့ၢ် နၢ်ကၠိဝဲယၤဖံဒု ယမဲာ်ဘှဲၣ်, အဝဲ ဆံးဆံးနာ်က့ဒီး အနာ်အီၤကလီ ခ့ၢ်မီၢ်လီၤတံၢ်လီၤဆဲးဘီ ဒ်အတၢ်တဲအသိးန့ၣ် အဝဲ အတၢ်ဆိကမိၣ်ဆိကမးတၢ်ကိၢ်တၢ်ဂီၤဒုအိၣ် နာ်က့တပာ်ဖျါဘၣ် ဒွးဝဲဧၢ, တၢ်ခဲလၢာ်ခဲဆ့န့ၣ် လဲၤလီၤသးလၢအဂ့ၢ်အကျိၤလီၤ. အန့ၣ်ဘျီဒု ဖံသးပှၢ်တဂၤဒု အဝဲ ဒ်န့ၣ်ဒီးအီၣ်မ့ၤအီထံဝံၤဘျီဒု ဖံသးပှၢ်တဂၤဒု ခ့ၢ်မီၢ်ဂၤဒု ခါလီၤခီၣ် ခါလီၤခီၣ်ဘျီဒု အဝဲ ဖံသးပှၢ်န့ၣ်ဒီး အဝဲသးအုးကီ သးအုးလၢ ခ့ၢ်မီၢ်အဂီၢ်န့ၣ် သ့ၣ်ညါဝဲလီၤ မ့ၢ်ပှၤအံၤဒုအကလဲၤဒၣ်တၢ်ဖဲန့ၣ်လီၤန့ၣ် အလီၤတံၢ်လံ. ဘျီဒု နာ်က့အတတဲန့ၢ် အလံၤမုၣ်ဆံးဆံးဂၤန့ၣ်ဘၣ်. အဝဲအိၣ်ဒီးဖံသးပှၢ်ခံဂၤန့ၣ် ကတိၤကိးကးတၢ်ခံဂၤန့ၣ် တဆီတဆီလၢအစၢ်ကျိၤကျါဒၣ်ဝဲ အဝဲဒုခ့ၢ်မီၢ်ဒုလဲၤလံအီၤ လဲၤလဲၤလဲၤလၢဖံသးပှၢ်တဲပျးအီၤနဲၣ်ပျးအီၤကစၢၢ်ဖးဒိၣ်န့ၣ် လဲၤဒီးကွၢ်ဝဲလဲၤတုၤလၢတချုးတုၤလၢကစၢၢ်ဖးဒိၣ်ဖျၢၣ်န့ၣ်ခီၣ်ထံးဒီးကွၢ်အ့အ့ ဒီးခ့ယုၢ်ဒုရဲၣ်လီၤပာ် တဲသးလၢတချုးတုၤတၢ်ပူၤခိၣ်ထိးန့ၣ် ခ့ယုၢ်မးခ့ယုၢ် ခ့ယုၢ်မးခ့ယုၢ် အိၣ်ဒီးသးပ့ၤနီၣ် အဖံတဲအီၤလၢ ခ့ယုၢ်ဖး ခ့ယုၢ်သ့ၣ်တဖၣ်န့ၣ် အဝဲအဃုအီၣ်ဆၣ်လၢမုၢ်ခံမုၢ်နၤ မ့မ့ၢ်လၢမုၢ်ထူၣ်ပှၤ 12 နၣ်ရံၣ်လၢ ပှၤတဲယီၤဘၣ် က့ၤဒုးကလၤခိၣ်သၣ်ဒုဖဲန့ၣ်ခါဒီး အဝဲမံဒီးဒံၣ်ဒီးဖိဒီးဖိဒီးလံၤဒီးပှၢ်ဒီးအစၢ်ဒိၣ်ဆံပြံသီန့ၣ် မံကၠီဖဲကလ့လီၤ. အဝဲမံကၠီဖဲကလ့နာ်က့ မံတၢ်ဆၢကတီၢ်န့ၣ် မံဝဲတအါဘၣ်. ကမံဒၣ်ဝဲတၢ်ဆၢကတီၢ်န့ၣ် စှၤကိာ်ဖိလီၤ. အဝဲသ့ၣ်န့ၣ်အိၣ်ဒီးတၢ်ပလီၢ်ပဒီခဲလၢာ်လီၤ. အန့ၣ်ဘျီဒုဒီး ခ့ၢ်မီၢ်လဲၤဝဲတုၤန့ၣ် ကွၢ်တၢ်ပူၤခိၣ်ထိးန့ၣ် ခ့ယုၢ်မးခ့ယုၢ် ခ့ယုၢ်မးခ့ယုၢ်ပှၤ ဒီး 12 နၣ်ရံၣ် ဘူးဘူးလၢကဘၣ်လီၤ. အန့ၣ်ဘျီဒီးအဝဲလဲၤကယီကယီန့ၣ် လဲၤကယီကယီဘျီဒီးအဝဲလဲၤ လဲၤခီပတာ်ဝဲခ့ယုၢ်လၢအရဲၣ်လီၤပာ်တဲသးလၢအခိၣ်က့အ security တကျါန့ၣ် လဲၤပူၤဝဲ လဲၤတခွ့ကပာ်ဝဲတဆီတဆီ တဆီတဆီ လဲၤနုာ်ကွၢ်ဝဲလၢအပူၤန့ၣ် အန့ၣ်အတၢ်ပူၤ တၢ်ပူၤခိၣ်ထိး လဲၤတုၤတၢ်ပူၤခိၣ်ထိးန့ၣ် အပူၤတကထၢလီၤ. လၢတၢ်ပူၤန့ၣ် အဝဲအက့ၢ်မးပှၤခိးက့ဖိန့ၣ် အိၣ်ဒံးဃုပတီၢ်ဒံးတဲဝဲ နွံပတီၢ်ဃုာ်ဒီးတၢ်ပူၤခိၣ်တိၤန့ၣ် အန့ၣ်ဘျီဒုဒီးအဝဲလဲၤလီၤ. လဲၤဘျီဒုဒီးလၢတၢ်ကျဲၤစၢၤပူၤန့ၣ် တၢ်ဝဲသ့ၣ်ညါဃာ်ဝဲဒ်န့ၣ် ဖံသးပှၢ်တဲစၢၤဃုာ်ဝဲတနီၤ. အန့ၣ်ဘျီဒုအဝဲလဲၤန့ၣ် ပကတဲလီၤ လဲၤပူၤဝဲတဆီဝံၤတဆီ တဆီဝံၤတဆီန့ၣ် တထံၣ်ခ့ယုၢ်ဖးတူၢ်မဲာ်နီတတီၤဘၣ်. လဲၤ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 နွံဆီလၢအကတၢၢ်တဆီန့ၣ် ကွၢ်အ့ၣ်အ့ၣ် လၢတၢ်ပူၤလီၤကလ့ၤ တၢ်ပူၤလီၤကလၢၤဟါန့ၣ် ခ့ယုၢ်ဖးတူၢ်မဲာ်ဒုးမ့ၢ်ကဲဃဲ အမဲာ်တူၢ်ဃူခံန့ၣ် မံတဒုလီၤ. ကစၢ်သီၣ်ငီၤငီၤငီၤန့ၣ် ကွၢ်ဝဲလၢအကိာ်ဘိလိၤအကိာ်လိၤန့ၣ် တၢ်ကိၢ်ကျိအိၣ်ကဲဃဲတဖျၢၣ် တၢ်ကိၢ်ကျိဖိဖျၢၣ်န့ၣ်တဒိၣ်ဘၣ်. ဒ်အတဲမ့ၢ်န့ၣ် မ့ၢ်ဆူၣ်ဆူၣ်ကန့ၢ်လၢ ထိၣ်ဒံၣ်ဒံၣ်ဖးဒိၣ်လၢဒိၣ်တဂီၤလီၤတဖျၢၣ်သၢ ကွၢ်ဝဲအံၤ တၢ်ကိၢ်ကျိအိၣ်ကဲဃဲတဖျၢၣ် ဖဲန့ၣ်ဘျီဒီးအဝဲဟံးထီၣ်ဒီတဘ့ၣ်န့ၣ် ဒီတဘ့ၣ်ဒုးတၢ်ကအံးအဂီၢ်လီၤဖးရၤလီၤ. ဘျီဒီးဒ်ဃီ သွဲၣ်ဃီဝဲ အကိၢ်ကျိ ခ့ယုၢ်ဖးကိၢ်ကျိပျံၤတထံၣ်န့ၣ် အတၢ်ကလီတဝးတအိၣ်တဝး ခ့ယုၢ်ဖးတဖုသ့ၣ်နီၣ်ဒံးဘၣ်. သွဲၣ်လီၤကဝဲတထံၣ် ဘျီဒီးတၢ်လီၤတဝးဘျဲၣ်လၢအဘူးကတဲာ်လီၤ. မ့ၢ်သွဲၣ်တထံၣ်ဃီမ့ၢ်တဲာ်ဖျါကါဒီး မ့ၢ်ခဲကတၢ်ကသ့ၣ်ညါ အဝဲန့ၣ်စံၣ်ဃာ်ဝဲအတၢ်ကိၢ်ကျိအဒ့န့ၣ်ဒီး တၢ်ကိၢ်ကျိမိၢ်ပှၢ်နဲမးလံလၢ်န့ၣ် ဒ်သိးတၢ်သုတကျဲကျီသုတသီၣ်အဂီၢ်န့ၣ် အန့ၣ်ဘျီဒီးအဝဲ သွဲၣ်ကဝဲတထံၣ်န့ၣ် အတၢ်တဲာ်ညီဖျဲးဘျီဒီး အဝဲထုးတပျၢ်ဝဲအပျံၤန့ၣ် ထုးကယီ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  အတပျံၤန့ၣ်တၢ်တပျၢ်ဒီး ခ့ယုၢ်ဖးကိာ်ဘိန့ၣ် ဃဲးအ့ၣ်အ့ၣ် အတၢ်ဘူးကသီၣ်ဃီအံၤ ယသးဟးမၤကျါ ခ့ယုၢ်ဖးဒီး မၤသးဒ်သိးဘူးကဖုသ့ၣ်နီၣ်ဃီ အဝၤထီၣ်ညီ အနၢ်ဟူထီၣ်ညီတကဲအ့ၣ်အ့ၣ် အဝဲ သူၣ်ကနိးသးကနိး အန့ၣ်ဘျီဒီးအဝဲတုၤလၢပလၢၢ်ထီၣ်န့ၢ်တၢ်ကိၢ်ကျိဖျၢၣ်ဘျီန့ၣ် တပံးဃာ်ဝဲဒ့မၤလံကလး ဒ်သိးတၢ်သုတကျဲကျီသုတသီၣ်အဂီၢ်န့ၣ် ဟဲက့ၤတခွ့အီၣ်ညီ ဆဲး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  တုၤလၢတၢ်ပူၤခိၣ်တိၤဆွးကွၢ်ခိၣ်ဃၢၤဝးဝး အလီၢ်ခံဝဲ ခ့ယုၢ်တဂဲၤထၢၣ်နီတဒုဘၣ် ဘျီတစံၣ်တခွ့ပာ်ကဝဲလၢတၢ်ခိၣ် က့လၢပကတဲတၢ်ပူၤခိၣ်တိၤ သုခရူထံၣ်မနုၤကလါန့ၣ် တၢ်ဘံၣ်တၢ်ဘၢကလါန့ၣ် တခွ့ပာ်ဆဲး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  ပာ်လဲၤကၠီပျီ ပာ်လဲၤကၠီပျီဘျီဒီးအဝဲ ပာ်လဲၤကၠီပျီဘျီဒီးအဝဲ က့ၤဝဲဆူ အဝဲန့ၣ် ခ့ယုၢ်အိၣ်န့ၣ် ခ့ယုၢ်သးတဲတၢ်ကမၣ် ဘျီဒီးအဝဲဒ်န့ၣ်ဒီးဘၣ်ပျံၤဘၣ်ဖုးနီၤ ဘၣ်ကိၢ်ဘၣ်ဂီၤနီၤ ဘၣ်ယိၣ်ဘၣ်ဘီ ဘျီဒီးအဲၣ်ဒိးအီထံက့ၤ ဘျီဒီးက့ၤတၢ်တုၤလၢ မ့ၢ်ထံကျိနံၤတၢ်ပၢၤခိၣ်တတီၤ တုၤလၢတၢ်ပၢၤခိၣ်တတီၤဘျီဒီး အဝဲ အိၣ်ဘှံးအိၣ်သါဖဲန့ၣ်န့ၣ် အိၣ်ဘှံးအိၣ်သါဖဲန့ၣ်ဘျီဒီး ပကတဲတ့ၢ်မးအီထံအီနိဝံၤ ဘျီဒီးအဝဲပာ်ခၢၣ်သုးတၢ်ကိၢ်ကျိန့ၣ် မၤလံကလးလီၤ. တတဲတၢ်နီတမံၤဧါ တတဲန့ၢ်က့ၤကီး ဖံသးပှၢ်ဂၤန့ၣ် လၢအလဲၤဖဲလဲၣ်အလဲၤဖဲလဲၣ်န့ၣ် အတတဲအနီတမံၤဘၣ်. ဒီးဖံသးပှၢ်နာ်က့န့ၣ်ဘျီ ဆိကမိၣ်က့ၤထံၣ်လိာ်သးဘျီတကးကးဂီၤလၢ ဒီးတၢ်ခ့ၢ်မီၢ်နၤဒီးဒွးလၢသး အဝဲသးဖိသးမုၢ်ကံၣ်ကံၣ်န့ၣ် အတၢ်ဟ့ၣ်သးတ့ၢ် ဖံသးပှၢ်လၢ အကဘၣ်ဃီၣ်ဝဲဘုသးတခါန့ၣ် အါထီၣ်ကွ့ၢ်ကွ့ၢ်ခါန့ၣ် သးဆိကမိၣ်ဒုး မ့ၢ်တၢ်လၢတၢ်ပှဲၤလၢဖံသးပှၢ်တဂၤန့ၣ်အဂီၢ်လီၤ. အန့ၣ်ဘျီဒီးအဝဲ က့ၤက့ၤတုၤန့ၣ် က့ၤတုၤဒီးထံၣ်လိာ်သးဒီးဖံသးပှၢ်ဒီး တၢ်အဲၣ်တီကံၣ်ကံၣ်အီၤအံၤ သူၣ်ခုသးခုအဖံအတၢ်တဲအီၤဒီး နဟဲက့ၤလံမ့ၢ်န့ၣ် လံၤခွါ နလဲၤတုၤဂီၢ်ဖဲလဲၣ်. ဘျီဒီးအဝဲတတဲအါတဲဂီၢ်ဘၣ် တဲလီၤအဖံန့ၣ် တဲလီၤဖံသးပှၢ်န့ၣ် တဲဝဲဖံဧၢ, ဒ်တၢ်သံကွၢ်လၢမနၤန့ၣ်ဒီး နစံးဆၢယၤန့ၣ်ဒုး တၢ်ခဲလၢာ်ခဲဆ့န့ၣ် ခီပညီ ဘၣ်လီၢ်ဘၣ်စးလဲၤအသးလၢ အဂ့ၢ်အဝီလီၤ. တလိၣ်ကိၢ်လၢနလံၤမုၣ်လံၤခွါအဂီၢ်ဘၣ်. ဘျီဒုဒီးဖံသးပှၢ်ဖဲန့ၣ်နာ်က့ဒီးသူၣ်မံသးမုာ်လီၤ. လၢအဝဲ ကံၣ်ကံၣ်ဟ့ၣ်သးတ့ၢ်အီၤလၢ အဝဲ အဃိးလဲလိာ်ဝဲတၢ်ထံဒၢဖျၢၣ်တၢ်ဆိၣ်ဂ့ၤဆိၣ်ဝါတ့ၢ်န့ၢ်သူၣ်ခုသးခု, ဒီးဆၢဂ့ၤဆၢဝါစံးဘျုးစံးဖှိၣ်လိာ်ပသံအသးဘျီဒုဝဲ ခ့ၢ်မီၢ်ဒီးကံၣ်ကံၣ်န့ၣ်တဲလီၤဝဲဖံဧၢ တဲဝဲနီၤ, သးတၢ်လဲၤတကတၢၢ်ဒံးဘၣ်ဒီးသးဘၣ်လဲၤလီၤ. ဒီးအဖံနာ်က့အတၢ်ပျဲအီၤလၢတၢ်သူၣ်မုာ်သးမုာ်တၢ်သူၣ်တုၤလီၤသးတုၤလီၤလီၤ. အန့ၣ်ဘျီဒီးအဝဲပိာ်လိာ်တဂၤခံဒီး တၢ်အဲၣ်တီခံဂၤန့ၣ်ဒီးလဲၤကးလီၤ, ကူတဘ့ၣ်လီၤလီၤ ကၤတဘ့ၣ်လီၤလီၤ, နၢကပၢၢ်နၢကဝါ နၢ မဟိၣ်နၢမဟဲနၢ ဆံးဘီနၢပိာ်ပှ့ၤ လဲၤလီၤအသးဆိကမိၣ် ကံၣ်ကံၣ်ဂၤဒုနီၤ. အန့ၣ်ဘျီဒု တၢ်ပှၤကိးမံၤဒီး ကိးမံၤလီၤဆီ ကွဲကံၣ်ကံၣ်ဒီးမၤကံၣ်က့ဃဲၤတၢ်န့ၣ် ဘျီဒု အဝဲပိာ်လိာ်တဂၤခံ ဒီးတၢ်တီခံဂၤန့ၣ်လဲၤဂၤလီၤ လဲၤလဲၤလဲၤတုၤလၢ တၢ်လီၢ်တတီၤ လၢတၢ်ပၢၤခိၣ်တတီၤဒု တဲတၢ်ပၢၤခိၣ်လီၤဘျံးလီၤဘျးဝဲဒၣ်တၢ်မုာ်ဘၣ်, တၢ်မုာ်ဘၣ်ဘျီဒု ကံၣ်ကံၣ်ဂၤဒု တဲဝဲလၢ ပှၤ တဲသးဟးသးလီၤဘှံးတၢ်လဲၣ် တဲအိၣ်ဘှံးတစိၤမး ဒီးလီၤဘဲတၢ်လၢတၢ်အီၣ်ဃီလဲၣ်. အဝဲအီၤ တဲလီၤဘဲ လီၤဘဲတၢ်အီၣ်ခီလဲၣ်. အဝဲတၢ်တဲအီၤ တဲဝဲ အန့ၣ်ဘျီဒု တဲဝဲမ့ၢ် တၢ်ခ့ၢ်မီၢ်ဒၣ်ဝဲသ့ၣ်ညါဝဲလၢာ်လံ လၢဖံသးပှၢ်တဲပၠး တၢ်ခဲလၢာ်ခဲဆ့လၢ တၢ်ကိၢ်ကျိၤဖျၢၣ်န့ၣ် မ့ၢ်ဘၣ်တၢ်တရူးထီၣ်န့ၣ် တၢ်လၢအလိၣ်ဘၣ်န့ၣ် တၢ်တုၤအိၣ်ခဲလၢာ်လီၤ. အဝဲန့ၣ်ဘျီဒု မၢဝဲ မ့ၢ် ကံၣ်ကံၣ်ဒီးခ့ၢ်မီၢ်န့ၣ် အဆ့ၣ်နီၤအိၣ်ဘှံးအိၣ်သါတပူၤဃီန့ၣ်, အိၣ်ဘှံးအိၣ်သါတပူၤဃီဝံၤဒီး အဝဲတဲဝဲဒၣ် မ့ၢ်ကန့ၣ်န့ၣ် တဲဝဲ မ့ၢ်ကန့ၣ်ဒီး တဲဝဲ ယကတရူးထီၣ်သးကွၢ်, တဲဝဲ ယကသးကွၢ်ကွၢ်နီၤ, နတဲတၢ်အီၣ်တၢ်အီလၢနလိၣ်သ့ၣ်တဖၣ်န့ၣ်ဒီး ယကသးကွၢ်ကွၢ်နီၤ, ဒီး မ့ၢ်ဝဲတၢ်ဆိတံၢ်ဃီၤဝဲ အခိၣ်လၢအဟုးလၢ်န့ၣ် တဲဝဲတဘၣ်ကွၢ်ထီၣ်တၢ်တဂ့ၤ, တၢ်မ့ၢ်သီၣ်မ့ၢ်သဲလီၤပျံၤလီၤဖုးလီၤဘီလီၤမုၢ်နာ်က့န့ၣ် တဘၣ်ပျံၤတၢ်တဂ့ၤ တဲဝဲ. အန့ၣ်ဘျီဒု ဒ်န့ၣ်ဘျီဒီးဝဲ ကံၣ်ကံၣ်ဂၤဒီးဆိတံၢ်ဃီၤခိၣ်လၢခ့ၢ်မီၢ် အဟုးလၢ်ဒီးတလုၢ်ထံလုၢ်နိန့ၣ်ဒု ယဆိကမိၣ် နနၢဘၣ်ယၤ ယနၢဘၣ်နၤ နတဝံတပျိာ် ယတဝံတပျိာ်လီၤ အသးနာ်က့ခဲဝဲဘၣ် ယဆိကမိၣ်. န့ၣ်ဘျီဒု ခ့ၢ်မီၢ်ကဒါဝဲတရူးထီၣ်ပၠးတၢ်ကိၢ်ကျၢၢ်န့ၣ် ဒ့ကရ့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  ကစၢ်ဧၢ ကနၣ်တၢ်တၢ် တၢ်ပူၤတၢ်ပၤန့ၣ် သီၣ်ဟူးသီၣ်ဂၤ သီၣ်ရူၢ်သီၣ်ရၤ ကရ့င့ကရ့ငိ ဒဲကရ့ဒီကရ့ဒဲကရ့ ကယၤပၢ်န့ၣ် တၢ်ဟဲဘူးထီၣ်ဘူးထီၣ်ကနၣ်တၢ်သီၣ်ဝါခိၣ်ဝါဃၢၤန့ၣ် အန့ၣ်ဘျီဒုဒီး ခ့ၢ်မီၢ်ဒု အဝဲတဲလီၤလၢကံၣ်ကံၣ်န့ၣ် တဲဝဲပျံၤတၢ်တဂ့ၤ တဲဝဲ ခ့ၢ်မီၢ်ဒၣ်ဝဲသ့ၣ်ညါပာ်တၢ်လၢာ်လံ. အန့ၣ်ဘျီဒုကွၢ် ပၢဃီပာ်တံၢ်လၢခ့ယုၢ်န့ၣ် တၢ်ဟဲကဝီၤသီၣ်ဝါတရံးဆှါ ဘျီဒုလၢခံကတၢၢ်န့ၣ် တၢ်ဟီၣ်ခိၣ်သီၣ်သံမူၤကျူ မူၤကျူ တၢ်ဟဲပၢၢ်ထီၣ်ပာ်တံၢ်လၢခ့ယုၢ်ဖးတိၢ်မဲာ်ဒုဃီလၢလဲၤဟံးန့ၢ်ဝဲတၢ်ကိၢ်ကျိန့ၣ် ကွၢ်တၢ်ကွံာ်ပာ်သံအမဲာ်ဖိရီရီရီန့ၣ် ဝ့ၢ်လၢကွံာ်အမဲာ်တဝါလၢကွံာ်ဂၤရီရီ န့ၣ်ဘျီဒု အဝဲ ခ့ယုၢ်ဖးတိၢ်မဲာ်ဒီးအဖိလံၤဒီးဟဲအိၣ်ကထၢတဖၣ်ကထၢရ့ၣ်လီၤသးန့ၣ်ဘျီဒု လၢအကဟဲနုာ်လီၤဆူခ့ၢ်မီၢ်န့ၣ် အဖိလံၤပျဲဟိအကျဲပှီၤ ပှီၤဘျီဝဲဟဲနုာ်လီၤတုၤလၢ ခ့ၢ်မီၢ်အိၣ်ဘျီဒုဒီး ဆ့ၣ်နီၤသုထၢ တဲဝဲကစၢ်ဧၢ, ခဲအံၤတဲဝဲနလိၣ်ဘၣ်တၢ်မနုၤလဲၣ်. အဟိပံၣ် ခ့ၢ်မီၢ်ဒီးအဝဲတူၢ်ပၢၢ်ဘျီဃီ ပှၤမ့ၢ်တုၤလၢခ့ယုၢ်ဖး ပှၤခ့ယုၢ်စီၤပၤကိးယၤလၢကစၢ်ဧၢ, ဘျီဒုနဘၣ်သ့ၣ်ညါ တၢ်သ့ၣ်တဖၣ်အံၤန့ၣ် ကဲယခ့ယပှၤယတံၤသကိးလၢာ်လံ, ပျံၤတၢ်လီၢ်တအိၣ်လၢၤဘၣ်. မ့ၢ်ကံၣ်ကံၣ်ဂၤဒုတၢ်မၢတၢ်သီၣ်တၢ်သဲလီၤ မ်ပကွၢ်ထီၣ်တၢ်ကဘူၣ်ဂီၢ်. အန့ၣ်ဘျီဒု ခ့ၢ်မီၢ်န့ၣ်ဘျီဒု အဟဲမ့ၢ်တၢ်တဲကစၢ်ဧၢ, တသ့နလိၣ်ဘၣ်တၢ်မနုၤလဲၣ်. အဝဲတဲဒၣ် တဲ ခဲအံၤန့ၣ် သးလိၣ်ဘၣ်ဝဲနကစၢ်မုၣ်, တၢ်လၢသးလိၣ်ဘၣ်န့ၣ်ဒီး သးကတဲနၤလီၤ. ခ့ယုၢ်ဖးတိၢ်မဲာ်ဒုဒီးအဝဲကွၢ်ဃီၤဝဲအမဲာ်န့ၣ် တဲဝဲ တဘျီအံၤ တဘျီအံၤဒု တဘျီအံၤနအိၣ်လံမး နအိၣ်မးဒီး နအိၣ်ဒီးကစၢ်မုၣ်တဂၤလံမးဧၢ. အဝဲတဲ တဲ အိၣ်ဒီးနကစၢ်မုၣ်တဂၤလံ. အဃိန့ၣ် နကစၢ်မုၣ်လိၣ်ဘၣ်တၢ် တဲဝဲ, လိၣ်ဘၣ်ဝဲစုဖံးခီၣ်ဖျီၣ်နီၤ, တၢ်ကူတၢ်ကၤနီၤ, ပကတဲဒ်သိးသံၣ်ဖိတၢ်ဖိဆါမုၢ်ဆါပၠး, ကယဲၢ်မုၢ်တၢ်ကဆှဲကဆှီ တၢ်ကူတၢ်ကၤတၢ်ခဲလၢာ်ခဲဆ့နီၤ, ဒီးဘျီန့ၣ် ဒီးတၢ်အီၣ်တၢ်အီ ဒီးသးဝဲနာ်က့န့ၣ် ဒီးသးလိၣ်ဘၣ်စ့ၢ်ကီး တၢ်ဒ်န့ၣ်လီၤ. လၢပှၤဘၣ်ဃးလၢပှၤပိာ်ခွါအကူအကၤနီၤ, ပိာ်ခွါအကူအကၤ ပိာ်မုၣ်အကူအကၤ တၢ်လိၣ်တၢ်လဲၤဒ်န့ၣ်သ့ၣ်တဖၣ်န့ၣ် သးလိၣ်ဘၣ်တၢ်တအါဘၣ်, သးလိၣ်ဘၣ်တၢ်သ့ၣ်တဖၣ်န့ၣ်လီၤ. ခ့ယုၢ်ဖးတိၢ်မဲာ် ကိးဃီ အခိၣ်လၢအဆံးကျါန့ၣ် ကမ့ၢ်တၢ်န့ၣ်ကမ့ၢ်အမလဲၣ်, ခိၣ်နၢ်မး ပကတဲတ့ၢ်မး ခိၣ်နၢ်တၢ်ဖီလာ်န့ၣ် နဲၣ်လီၤဃီ မၢတဲပိာ်မုၣ်ကရၢ, ပိာ်မုၣ်ကရၢအဖှဲးန့ၣ် မၢတၢ်လဲၤဟံးန့ၢ် က လဲၤဟံးန့ၢ်ကစၢ်မုၣ်အကူအကၤ, စုဖံးခီၣ်ဖျီၣ်, ခိၣ်ဖၢၣ်နီၣ်ကါ, ရဲၣ်မုၢ်ရဲၣ်စတိ, ဖိတၢ်ဖိ, ဆံဖိကၤ အီကံ ဆံကၤ ဖိတၢ်ဖိန့ၣ်, ဒီးသံၣ်ဒီးနဲဒီးခိၣ်ဖၢၣ်နီၣ်ကါ, ဒီးတနးခါ ဆံးပံးနါဖိတၢ်ဖိခဲလၢာ်ခဲဆ့, ဘျီဒီး လၢပိာ်ခွါဖှဲးန့ၣ်ကဲ, ဃုန့ၣ် က့ၤဃု သုဝဲသုဘၣ်က့ၤဃုန့ၣ် ယကစၢ်အကူအကၤ လၢအတၢ်လဲၤဒီးခဲလၢာ်ခဲဆ့, ဘျီန့ၣ် ဟဲစိာ်ဃုာ်ဒီးတၢ်အီၣ်တၢ်အီလၢဒ်ပှၤကညီဖိအီၣ်ဝဲအသိးန့ၣ် တဲဝဲဃုန့ၢ်အီၤလၢလၢပှဲၤပှဲၤတက့ၢ်. ပိာ်မုၣ်ကရၢ, ခ့ယုၢ်ပိာ်မုၣ်ကရၢ, ပိာ်မုၣ်ကရၢခိၣ် ဖျဲလီၤတထံၣ်န့ၣ် ပြဲလီၤ, လၢဟီန့ၣ် ပိာ်ခွါအကရၢ နာ်က့ဖျဲလီၤတထံၣ်န့ၣ် လၢစှၤမံးနံးအတီၢ်ပူၤန့ၣ် ဟဲက့ၤတုၤဖျါ ဘျီဒီး အဝဲ ဒ်န့ၣ်ဆှၢန့ၢ်ဝဲတၢ်လၢတၢ်ပှဲၤတုၤလၢာ် ဘျီဒီး အဝဲ ခ့ယုၢ်ဖးတူၢ်မဲာ်န့ၣ် တၢ်ကွၢ်ထီၣ်လၢ ကွၢ်ထီၣ်လၢခ့ၢ်မီၣ်မဲာ်န့ၣ် တဲဝဲကစၢ်ဧၢ, တၢ်လိၣ်ဒီးနၤလၢအဂုၤအဂၤအိၣ်ဒံးဧါ. အဝဲတဲဝဲ တအိၣ်လၢၤဘၣ်နီၤ, တအိၣ်လၢၤဘၣ်ခဲအံၤဒုး တၢ်လၢသးလိၣ်ဘၣ်တပတီၢ်န့ၣ်ဒီး အိၣ်ဘၣ်စဲးပှဲၤလီၤ. အဃိန့ၣ်န့ၣ် နမ့ၢ်က့ၤဒီးသ့လံ ဒီးအဝဲအတၢ်တဲအီၤ, ကစၢ်ဧၢ, ဖဲလၢနမ့ၢ်လိၣ်ဘၣ်သးတဘျီလၢ်လၢ်န့ၣ် တၢ်လၢအလိၣ်ဒီးနၤမ့ၢ်အိၣ်န့ၣ် နတရူးထီၣ်ဒီး နဒုးသ့ၣ်ညါလီၤသးလၢ တၢ်တိာ်ကျိၤဖိတဖျၢၣ်အံၤန့ၣ် သးတုၤအိၣ်နၤတဘျီဃီတဘျီဃီလီၤ. အါ, ခ့ၢ်မီၣ်ဒီးသးခုကံကံဒ် အန့ၣ်တချုးလၢအဝဲ ခ့ယုၢ်က့ၤလၢာ်ဒံးဘၣ်န့ၣ် ခ့ၢ်မီၣ်န့ၣ်တဲဝဲဒၣ်, တဲဝဲ တဲလၢကံကံန့ၣ်, တဲဝဲနကွၢ်ထီၣ်ဒိကွၢ်ကွၢ်တၢ်တဘျီမး, နာ်က့တဘၣ်ပျံၤတၢ်တဂ့ၤ. တၢ်သ့ၣ်တဖၣ်အံၤန့ၣ်, တၢ်သ့ၣ်တဖၣ်အံၤန့ၣ် မ့ၢ်နခ့နပှၤခဲလၢာ်လီၤ. ခ့ၢ်မီၣ်ဂၤဒီးကွၢ်ဝဲမး တဘူးဒီး ကံကံမးကွၢ်တဘူး ခ့ၢ်မီၣ်ဝံၤဒီးန့ၢ်ဆိၣ်ခိၣ် ဘံၣ်တံၢ်ပသံလီၤအမဲာ်ဒီး တၢ်ခ့ၢ်မီၣ်ပၢၢ်တကးပသံအမဲာ်ချံဒီးအစုမုၢ်ဘျီဒီး ကွၢ်ဘၣ်ကီဒၣ်အံၤ, လၢတၢ်ခါတၢ်လီၤပျံၤတၢ်လီၤဖုး တၢ်တဂၤကိးတၢ်တဂၤမညီ, ခ့ယုၢ်ဒီးခ့ယုၢ်လိၤလိၤ, အန့ၣ်ဘျီဒီး ပတဲဒ်န့ၣ်ဘျီဒီး ခ့ယုၢ်လီၤဒီးအဝဲ ခ့ၢ်မီၣ်တဲအီၤက့ၤသ့လံ, အန့ၣ်ဘျီဒီး အဝဲတီၢ်ဃူသီၣ်ဃာ်တသရီထီသရီလီၤ လီၤမၤကၠီပာ်ကလီၤ. အန့ၣ်ဘျီဒီး ကံကံဒီးခ့ၢ်မီၣ်ဒီး လၢထံနံၤထံ ထံဖိကျိဖိတဲထံဆံမဲာ်ဘီဂ့ၤမး, ဘျီဒီးလုၢ်ထံပုၢ်ခိၣ်ထူဃံၣ်ထူမူခံဂၤန့ၣ် နံၤတူနံၤတၢ် သူၣ်မုာ်သးမုာ် အန့ၣ်ဘျီဒီး လုၢ်ထံလုၢ်နိဝံၤ ကူတလဲကၤတလဲကၤ ကနနဝံၤဘျီဒီး အီၣ်တၢ်အီတၢ်လၢ အဝဲခ့ယုၢ်ပိာ်မုၣ်ကရၢ အကျဲးစၢးကရၢ ကျါန့ၣ်ဟဲစိာ်န့ၢ်အီၤဒီး ဘျီန့ၣ်ဘျီဒီး နကွၢ်ဒၣ်အ့ၣ်အ့ၣ်ဒီး မ့ၢ်တၢ်ကွၢ်လီၤသးအါ တၢ်ဝဲဒုး တၢ်အိၣ်မူတစိၤဒုး လဲၤတၢ်ဟီလၢနီၢ်ပၤမုၣ်ဟီလဲၣ်. ခ့ၢ်မီၣ်ဒၣ်ကွၢ်လီၤဂီၤသး ယခီယခီကူတကးဒီး အ့ဟ့ တၢ်အိၣ်မူတပဝးအံၤဒုး မ့ၢ်ကဲထီၣ်ဘၣ် ပှၤဒိၣ်ပှၤပှၢ် မ့ၢ်ကဲထီၣ်လၢ မ့ၢ်ကဲထီၣ်ဘၣ်စီၤပၤဒုးဂၤ ကဟိးကၠး ခံဂၤန့ၣ် တၢ်ဆိကမိၣ်ဟဲထီၣ်ညီဒ်သိးသိး နာ်က့တတဲလိာ်သးနီတဂၤဘၣ်. အန့ၣ်ဘျီဒုး အီၣ်တၢ်အီတၢ်ဝံၤဘျီဒုးဒီး ပကတဲလၢ အီၣ်တၢ်အီတၢ်ဝံၤလီၤနီၤ ယကတဲလီၤ မံးနံး 30 အံၤ မံးနံး 33 မံးနံးလီၤနီၤ. ဖဲအလဲၤကူလဲၤကၤအီၣ်တၢ်အီတၢ်အီတၢ်ဝံၤနီၤ ဝဲပကတုၤဖဲနီၤ တၢ်ဘျုးကိးဂၤဒဲးနီၤ.